စံးဘျုးကစၢ်ယွၤဒိၣ်နီၢ်မး လၢကစၢ်ယွၤဟ့ၣ်ဒံးပှၤ သးသမူဒီးတၢ်သါ လၢလၢပှဲၤပှဲၤ, ဒီးပဝဲသ့ၣ်တဖၣ် ပကမၤလၤကပီၤဘၣ်ဒံးအီၤ ဒီးအိၣ်မူဘၣ်လၢကစၢ်ယွၤအလၤကပီၤအဂီၢ်အဃိန့ၣ်လီၤ. ဒီးတနံၤညါအံၤ ပသးအိၣ်ဆၢဂ့ၤဆၢဝါလိာ်ပသး ကိးဒံနီၢ်ဂၤဒဲး လၢနံၣ်အသီ လါအသီ လၢတၢ်ဆၢကတီၢ်အသီအံၤန့ၣ် ပဝဲသ့ၣ်တဖၣ်ကိးဂၤဒဲး ပအိၣ်ဆူၣ် ဒီးပမၤလၤကပီၤဘၣ်ကစၢ်ယွၤအဃိ ပဒီပုၢ်ဝဲၢ်သ့ၣ်တဖၣ် မ်ကိးဂၤဒဲး ပဒီပုၢ်ဝဲၢ်သ့ၣ်တဖၣ်ကိးဂၤဒဲးအံၤန့ၣ် မ်ယွၤအတၢ်ဆိၣ်ဂ့ၤ လၢ 2021 လၢအိၣ်ပှဲၤလုာ်ကွံာ်ဝဲဒၣ်ဒ်ကစၢ်အကလုၢ်ကထါစံးဝဲ အဘျုးအဖှိၣ်သီကတဲာ်ကတီၤသးကိးဂီၤဒဲးန့ၣ် ကလီၤဘၣ်ဒၣ်လၢပဒီပုၢ်ဝဲၢ်ကိးဂၤဒဲးအလိၤ, ဒီးပှၤလၢအဘၣ်ထွဲဒီးခဲလၢာ်န့ၣ်တက့ၢ်. တဂီၤညါအံၤလံာ်စီဆှံလၢပသးအိၣ်ဟံးန့ၢ်, ဒီးမၤလိ, ဒီးတိၢ်န့ၢ်, ဒီးမူထွဲ, မ့ၢ်ဝဲဒၣ်လံာ်အ့းဖ့းစူး အခိၣ် 4 အဆၢဖိ 22 တုၤလၢ 24 န့ၣ်လီၤ. Ephesians chapter 4 verses 22 to 24. တဂီၤညါအံၤလံာ်စီဆှံပအဲၣ်ဒိးဖးလၢအဆိန့ၣ်လီၤ. ဒ်သိးသုကဘ့ၣ်လီၤကွံာ် သုနီၢ်လီၤလံၤဘၣ်ဃးဒီးသုတၢ်မၤလၢပျၢၤ လၢအအုၣ်သံဝဲဒ်တၢ်လီတၢ်ဝ့ၤ အတၢ်သးကွံအသိးန့ၣ်, ဒီးဒ်သိးသုကကဲထီၣ်ပှၤအသီ လၢသးအတၢ်ဆိကမိၣ်, ဒီးကူထီၣ်သိးထီၣ်သုနီၢ်သီတ့အသးလၢတၢ်လီၤဂာ်ယွၤအသိး, လၢတၢ်တီတၢ်လိၤ, ဒီးတၢ်စီဆှံနီၢ်နီၢ်အပူၤလီၤ. တဂီၤညါအံၤ လံာ်စီဆှံ ဒုးသ့ၣ်နီၣ်ထီၣ်က့ၤပှၤ လၢသးတၢ်ဆိကမိၣ်အသီ, ဒီးလီၤဂာ်ဒီးယွၤလၢအတ့လီၤပှၤအဂီၢ်န့ၣ်လီၤ. အဃိန့ၣ် တနံၤညါအံၤ တၢ်လၢယက့ၤသ့ၣ်နီၣ်ထီၣ်က့ၤ ဖဲအပူၤကွံာ်အနံၣ် 20 ဃၣ်ဃၣ်န့ၣ် တၢ်ကွဲးတခါလၢယဖးဘၣ်က့ၤလၢအပၢ်တၢ်ကွဲးနီၣ် လၢအဝဲတၢ်စံၣ်တဲၤတဲလီၤအပူၤ ဒီးပကဖးဘၣ်စ့ၢ်ကီးတနီၤနီၤန့ၣ်လီၤ. ပှၤတ့တၢ်ဂီၤမံၤဟူသၣ်ဖျါ Leonardo da Vinci အဝဲဒၣ်အဲၣ်ဒိးတ့ဝံၤဝဲဒၣ် ကစၢ်ခရံာ်အီၣ်ဟါတၢ်အီၣ်န့ၣ်လီၤ. ဒီးအဝဲဒၣ်တ့ဝဲဒၣ်အပျဲၢ်အဘီၣ် 12 ဂၤန့ၣ် ဝံၤဝဲဒၣ် 11 ဂၤလံ. အိၣ်တ့ၢ်ဒၣ်ထဲပှၤလၢအဆါလီၤကစၢ်ခရံာ် လၢအမ့ၢ်ဝဲဒၣ်စီၤယူဒၤအံၣ်စကၤရံၤအိၣ်, ဒီးအိၣ်တ့ၢ်ဒၣ်ပှၤလၢအဟဲလီၤဒီးအုၣ်က့ၤခီၣ်က့ၤ ပှၤဟီၣ်ခိၣ်ဖိခဲလၢာ်လၢအမံၤယ့ၣ်ၡူး လၢအမ့ၢ်ဒၣ်ကစၢ်ခရံာ်အဂီၢ်န့ၣ်လီၤ. အဝဲတၢ်ကီဘၣ်အီၤကတၢၢ်လီၤ. ပှၤခံဂၤအံၤန့ၣ် ကဘၣ်တ့ဝဲဒၣ်အဂီၢ်အဘူးကတၢၢ် လီၤဂာ်ဒီး ကစၢ်ခရံာ်န့ၣ် ဟးဃုဝဲဒၣ်လၢဟီၣ်ခိၣ်ချၢ, အဃုဝဲဒၣ် ဃုဝဲဒၣ်, ဘၣ်ဆၣ်ဃုဝဲဒၣ်ဒ်လဲၣ်မးတထံၣ်ဘၣ်အသးသၣ်ပှၢ်ထီၣ်လီၤ. ပှၤဒ်သိးခရံာ်န့ၣ် အဝဲဒၣ်ဃုဝဲတဘၣ်ဘၣ်. တနံၤန့ၣ် တဲဝဲဒၣ် လဲၤဘါယွၤလၢရိမ့ၤသရိာ်ဖိဆံးဆံးတချံတသ့ဒိၣ်တဖျၢၣ် ထံၣ်ဝဲဒၣ် ပှၤသးဝံၣ်ခွါယၢၢ်ဖုတကျါန့ၣ် ဖိသၣ်သးစၢ်တဂၤလၢအသးဝံၣ်ဝဲဒၣ် soprano ဒီးအတၢ်ထုးန့ၢ်သူၣ်ထုးန့ၢ်သးအမဲာ်ဆၢ အဝဲကွၢ်မီယံာ်ထီၣ်ဂာ်ထီၣ်ဒီးခရံာ် ယံာ်ထီၣ်ဂာ်ထီၣ်ဒီးခရံာ်န့ၣ် အဝဲဒၣ်တၢ်ဘါဝံၤဘျီန့ၣ် တဲဝဲဒၣ် ဖိခွါ အတံၤအဲၣ်ဒိးတ့နဂီၤဒ်ခရံာ်အက့ၢ်အဂီၤသ့ဧါ. ဖဲန့ၣ်အဝဲတဲဒၣ်သးစၢ်န့ၣ် အမဲာ်ဖိနံၤကမှံအီၤတဲသ့, နတ့ယဂီၤသ့. ဖဲန့ၣ်အဝဲဒၣ်တၢ်ဘါဝံၤဘျီတ့န့ၢ်ဝဲအဂီၤ, သးခုဝဲစံးဘျုးဝဲသံကွၢ်ဝဲအမံၤဝံၤဒီးလီၤဖးလိာ်သးန့ၣ်လီၤ. ဆိဒီးအဝဲကမၤဝံၤတၢ်ဂီၤန့ၣ် ပှၤအိၣ်တ့ၢ်ဒၣ်တဂၤလီၤ. ပှၤအိၣ်တ့ၢ်ဒၣ်တဂၤလီၤ. လၢအမ့ၢ်ဝဲဒၣ်စီၤယူဒၤအံၣ်စကၤရံၤအိၣ်အဂီၢ်န့ၣ်လီၤ. ဃုဝဲဒၣ်အနံၣ် 10, လၢခံကယံာ်အနံၣ် 20 ဃၣ်ဃၣ်န့ၣ် လဲၤဟးဝဲဒၣ်လၢရိမ့ၤကျဲမုၢ်ခိၣ်န့ၣ် ထံၣ်ဝဲဒၣ်ပှၤဃ့အီၣ်တၢ်တဂၤမီၤ အယိာ်ဒီးလီၤပျံၤလီၤဖုး အကွၢ် နကွၢ်ကဒဲကါအိၣ်ဧါန့ၣ် ဖျါဒ်သိး ပှၤလၢအမဲာ်န့ၣ် လီၤပျံၤမး ဒီးပှၤလၢအမဲာ်လၢတၢ်ဃူတၢ်ဖိးတအိၣ်, ဖဲန့ၣ်ဘျီန့ၣ် အဝဲဒၣ်ပျံၤဒုးပျံၤဝဲဒၣ်အသးလၢပှၢ်လံန့ၣ်, ဘၣ်ဆၣ်အသးခုဝဲဒၣ်လၢ လၢဟီၣ်ခိၣ်ပှၤဒံးစါအိၣ်စ့ၢ်ကီးန့ၣ်လီၤ. ဖဲန့ၣ်လဲၤသုးဘူးဝဲဒၣ်အသးလၢသးစၢ်တဂၤအံၤအအိၣ်, ဒီးတဲဝဲဒၣ်, ယတ့န့ၢ်နဂီၤသ့ဧါ, အဖုတ့န့ၢ်နဂီၤသ့ဧါ. တဲဝဲဒၣ် သ့မီၢ်ဧၢ, ဖဲန့ၣ်န့ၣ် သးစၢ်တဂၤလၢအလီၤပျံၤလီၤဖုး, သးစၢ်တဂၤလၢအဖျါဝဲဒၣ် အန့ၣ် တုၤနကွၢ်အီၤတမုာ်ဘၣ်, အခီပညီန့ၣ် လီၤပျံၤလီၤဖုးအက့ၢ်အဂီၤအၢထဲန့ၣ်ညါ. ဖဲန့ၣ်န့ၣ် တဲဝဲဒၣ်သးစၢ်အံၤ, ဆ့ၣ်နီၤလၢယမဲာ်ညါ ယကတ့န့ၢ်နဂီၢ် ဒ်စီၤယူဒၤအံၣ်စကၤရံၤအိၣ်အသိးတဘီ. အဝဲဒၣ်တ့ဝဲဒၣ် ဖဲအတ့ဝဲဝံၤဒီးသံကွၢ်ဝဲဒၣ်အမံၤခါန့ၣ် သးစၢ်လၢအမၢာ်, သးစၢ်လၢအလီၤပျံၤ, သးစၢ်လၢအဖျါဝဲဒၣ် ရၢရၢဆၢဆၢတဂၤအံၤန့ၣ် အမဲာ်ထံလီၤနါဝဲဒၣ် ပြူၤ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 . ဘျီန့ၣ် သံကွၢ်ဝဲဒၣ် ဘၣ်မနုၤအဃိ နဘၣ်ဟီၣ်ဟ့သးထဲထဲအံၤတဘၢလဲၣ်. ဖဲန့ၣ် ပှၤသးစၢ်တဂၤအံၤ ကွၢ်ထီၣ်အီၤ ဒီးတဲဝဲဒၣ် အဖုဧၢ, လၢအပူၤကွံာ်အနံၣ် 20 နတ့တ့ၢ်ယဂီၢ်တဘျီ ဒ်မ့ၢ်ဝဲဒၣ်ကစၢ်ခရံာ်န့ၣ်လီၤ. အခဲအံၤ နံၣ် 20 ဃၣ်ဃၣ် နတ့က့ၤယဂီၢ်ဒ်စီၤယူဒၤအံၣ်စကၤရံၤအိၣ်န့ၣ်လီၤ. တနံၤညါအံၤ ပဝဲသ့ၣ်တဖၣ် လၢပဂဲၤဆၢထၢၣ်လၢပတၢ်ကူၣ်ဘၣ်ကူၣ်သ့အဖီခိၣ်သ့ၣ်တဖၣ်ဧၢ, တၢ်ဆီၣ်သနံးဆူၣ်မးလၢပကလဲၤတၢ်လၢတၢ်မူဆူညါန့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပမ့ၢ်လဲၤတၢ်ဒ်ပနီၢ်ခိအလီၢ်လံၤ, ပမ့ၢ်လဲၤတၢ်ဒ်ပတၢ်မ့ၢ်တၢ်, ပမ့ၢ်လဲၤတၢ်ဒ်ပတၢ်နာ်လီၤန့ၢ်ပသးဒီး ဘၣ်သ့ၣ်သ့ၣ် တၢ်ကဆီတလဲပှၤကစၢ်ခရံာ်ဆူ စီၤယူဒၤအံၣ်စကၤရံၤ ပှၤသးစၢ်န့ၣ်အမံၤမ့ၢ်ဝဲဒၣ် Peter Benedict Bello န့ၣ်လီၤ. အဃိတနံၤအံၤန့ၣ် တၢ်အိၣ်မူအသီ, အါတက့ၢ်ပတဲတၢ်အိၣ်မူအသီ, တၢ်အိၣ်မူအသီလီၤ. ပဝဲစ့ၢ်ကီးပအဲၣ်ဒိးမၤသီထီၣ်ပသးလီၤ. ဘၣ်ဆၣ်တနံၤအံၤ တၢ်အိၣ်မူအသီလၢပှၤအဂၤတဲဒီးတၢ်အိၣ်မူအသီလၢလံာ်စီဆှံတဲ ပကထိၣ်ကွၢ်က့ၤန့ၣ်လီၤ. အဂ့ၢ်ဒ်လဲၣ် ပပာ်လီၤပသး ပကလဲၤဒၣ်ဒ်ကစၢ်ယွၤအကလုၢ်ကထါနဲၣ်ပှၤကျဲအသိးဒီး ပဝဲသ့ၣ်တဖၣ် တၢ်အိၣ်မူအသီလၢလံာ်စီဆှံပာ်ဖျါန့ၣ် တနံၤညါအံၤ ပကဟံးန့ၢ် မၤလိအီၤလီၤတံၢ်လီၤဆဲးန့ၣ်လီၤ. တုၤပသ့ၣ်ညါလံန့ၣ် ပဝဲသ့ၣ်တဖၣ် ပကဘၣ်အိၣ်မူဒ်လဲၣ်ဒီး ပဝဲသ့ၣ်တဖၣ် ပထိၣ်ပသးသ့န့ၣ်လီၤ. ပတထိၣ်ပသးဒီးတၢ်အဂုၤအဂၤဘၣ်. ပထိၣ်ဝဲဒၣ်ပသးဒီး ကစၢ်ယွၤအကလုၢ်ကထါ လၢပကလဲၤတၢ်ဒ်တၢ်ဘၣ်ကစၢ်ယွၤအသးအသိးန့ၣ်လီၤ. အဃိန့ၣ် ယကွၢ် ပကဝဲမ့ၢ်ကွၢ်ဝဲဒၣ်ဖဲလံာ်အ့းဖ့းစူးအခိၣ် 4 အဆၢဖိ 22 တုၤလၢ 24 ဒ်န့ၣ် တၢ်အိၣ်မူအသီလၢလံာ်စီဆှံပာ်ဖျါဖဲန့ၣ် ပကထံၣ်ဘၣ် တၢ်ဂ့ၢ်အိၣ်ဝဲဒၣ်အဒိၣ်ကတၢၢ်ခံထံၣ်လီၤ. တၢ်ဂ့ၢ်အိၣ်ဝဲဒၣ်အဒိၣ်ကတၢၢ်ခံထံၣ်လီၤ. တၢတထံၣ်န့ၣ် ပှၤလၢကမ့ၢ်တၢ်အိၣ်မူအသီအဂီၢ်န့ၣ် တၢ ပှၤအသီလၢသးဒီးတၢ်ဆိကမိၣ်လီၤ. အတွေးအခေါ်ကို ပြောင်းရမယ်. ပမ့ၢ်ကွၢ်လၢကလၤဝါကျိာ်တဲလဲၣ် thinking in your mind by the Spirit. ပမ့ၢ်ကွၢ်လၢပယီၤကျိာ်တဲလဲၣ် ဝိညာဉ်တော်အားဖြင့် စိတ်ထဲအတွေးအခေါ်သစ် ဖြစ်ရမယ်. အသက်တာအသစ် သမ္မာကျမ်းစာ ဖော်ပြထားတဲ့အတိုင်းဆိုရင် အသက်တာအသစ်ဆိုတာ ဝိညာဉ်တော်အားဖြင့် စိတ်ထဲအတွေးအခေါ်သစ် ဖြစ်ရမယ်. အဃိသတးန့ၣ် မ့ၢ်လၢပှၤကညီလံာ်စီဆှံဖုမ့ၢ်စံးတဲလဲၣ် သးအတၢ်ဆိကမိၣ်လၢအသီန့ၣ်လီၤ. အဃိတနံၤညါအံၤန့ၣ် ပဝဲသ့ၣ်တဖၣ်တၢ်အိၣ်မူအသီလၢပကသူၣ်လီၤလၢ 2021 လၢနံၣ်အသီ ဒီးနံၣ်အသီဒီးတၢ်ဆိၣ်ဂ့ၤအသီအံၤန့ၣ် တနံၤညါအံၤဆီတလဲ နသးအတၢ်ဆိကမိၣ်သ့ၣ်တဖၣ် အအံၤမ့ၢ်တၢ်ဂ့ၢ်တၢတခါန့ၣ်လီၤ. ပကကွၢ်လၢလံာ်စီဆှံအပူၤန့ၣ် တၢ်လၢကစၢ်ယွၤမၤတၢ် နလူၤအီၤဒ်လဲၣ်မး နနၢ်ပၢၢ်အီၤတသ့ဘၣ်. ဘၣ်ဆၣ်တနံၤညါအံၤ တချုးလၢနမၤထွဲန့ၣ် တၢ်အရ့ဒိၣ်ကတၢၢ်န့ၣ် နဘၣ်ဆီတလဲ နတၢ်ဆိကမိၣ်လၢကစၢ်ယွၤအတၢ်တိာ်ဖီခိၣ်န့ၣ်လီၤ. ယအဲၣ်ဒိးဟ့ၣ်တၢ်အဒိအဘူးကတၢၢ် လၢပနၢ်ဟူဘူးန့ၢ်ယၤလံာ်စီဆှံတတီၤ ဖဲ 1 မိၤၡ့ ဆၢဒိၣ် 17, 1 မိၤၡ့ ဆၢဒိၣ် 17 အဆၢဖိ 15 ဖဲန့ၣ်န့ၣ် ပကကွၢ်ဝဲဒၣ်တချုးလၢ 17, 15 န့ၣ် ပမ့ၢ်ကွၢ်ဝဲဒၣ်ဖဲ 15 ဖဲပကထံၣ်ဘၣ်ဒ်လဲၣ်. ဖဲစီၤအၤဘြၤဟၣ်န့ၣ် ကစၢ်ယွၤကိးထီၣ်အီၤသီသီခါလၢကဟးထီၣ်ထံကီၢ် အသးအိၣ် 75 နံၣ်, ဒီးဟးထီၣ်ဝဲဒၣ်အိၣ် 11 နံၣ်န့ၣ် အဖိခွါစီၤယံၤၡမၤအ့လး 11 နံၣ်မး စီၤယံၤၡမၤအ့လးအိၣ်ဖျဲၣ်န့ၣ် ကစၢ်ယွၤအၢၣ်လီၤတၢ်ဒီး တမ့ၢ်ဒံးပှၤလၢယဟ့ၣ်နၤဒံးဘၣ်. စီၤအၤဘြၤဟၣ်ဧၢ, ဟးထီၣ်ဆူနဟံၣ်အချၢ, ပမ့ၢ်ကွၢ်လၢ 1 မိၤၡ့ 15 န့ၣ်တဲလဲၣ်, ကွၢ်ထီၣ်ဆူမူခိၣ်, နသးဂံၢ်စၢ်ဆးသ့ၣ်တဖၣ်အီၤ, နသးဂံၢ်စၢ်ဆးသ့ၣ်တဖၣ်အီၤ, နဂံၢ်အီၤ ဒ်ဆၣ်ဧိၤဖီဧိၤအါဝဲဒၣ်အသိးန့ၣ်, ယကဒုးအိၣ်နီၣ်နချံနသၣ်လၢဟီၣ်ခိၣ်ချၢဒ်န့ၣ်လီၤ. ဖဲန့ၣ်အခါ စီၤအၤဘြၤဟၣ်အသးအိၣ် 86 နံၣ်လံ. ကစၢ်ယွၤတဟ့ၣ်အီၤအဖိဒံးဘၣ်. ပမ့ၢ်ကွၢ်ဖဲ 1 မိၤၡ့အဆၢဒိၣ်, 1 မိၤၡ့ 17 အဆၢဖိ 15 ဖဲန့ၣ်န့ၣ်, ယွၤစံးဘၣ်စီၤအၤဘြၤဟၣ်, ဖဲအသးအိၣ်အနံၣ် 100, အမါအိၣ်အသး, အမါအသးအိၣ်အနံၣ် 90, နမါနီၢ်စၤရဲအံၤ နဘၣ်ကိးက့ၤအီၤလၢ နီၢ်စၤရဲဘၣ်, မ့မ့ၢ်နဘၣ်ကိးလၢစၤရါ လၢအမံၤလီၤ. ဒီးယကဆိၣ်ဂ့ၤအီၤ, ဒီးယကဟ့ၣ်လီၤအီၤ နဖိခွါလၢအီၤစ့ၢ်ကီးလီၤ. ဒီးယကဆိၣ်ဂ့ၤအီၤ, ဒီးယကကဲထီၣ်ပှၤကလုာ်တဖၣ်, ဒီးပှၤဂီၢ်မုၢ်အစီၤပၤတဖၣ်ကလီၤစၢၤလၢအီၤန့ၣ်လီၤ. စီၤအၤဘြၤဟၣ်တဲဝဲဒၣ် ကစၢ်ယွၤဧၢ, ပတၢ်ဆၢကတီၢ်စဲၤခံတလၢလံ. ယသးအိၣ်အနံၣ် 100 လံ. ယမါအသးအိၣ်အနံၣ် 90 လံ. လၢပှၤကညီအမဲာ်ဒ် ပဝဲသ့ၣ်တဖၣ်ပှၤကိးပှၤလၢအဖုလံ. အဃိန့ၣ် ပကစိာ်ဒီးပဖိ, ပကစိာ်ဒီးပတၢ်န့ၢ်သါဒ် ကစၢ်ယွၤဧၢ, တနံၤညါအံၤ တညီပျၢ်လဲၣ်. တၢ်ဂံၢ်တၢ်ဘါ သွံၣ်ထံကတၢၢ်, တၢ်ဂံၢ်တၢ်ဘါလၢပကမၤဘၣ်ဃးဒီးပှၤကညီဆိကမိၣ်တအိၣ်နီတခါလၢၤဘၣ်. ဘၣ်ဆၣ်ကစၢ်ယွၤတဲအီၤ, ယကမၤတီယတၢ်အၢၣ်လီၤန့ၣ်လီၤ. စီၤယံၤၡမၤအ့လးအိၣ် 13 နံၣ်မး လၢန့ၣ် စီၤအံၤစဲးကအိၣ်ဖျဲၣ်န့ၣ်လီၤ. အဃိပမ့ၢ်ကွၢ် 75 နံၣ်ကစၢ်ယွၤကိးထီၣ်, အနံၣ် 100 မးကစၢ်ယွၤမၤလၢပှဲၤအတၢ်အၢၣ်လီၤန့ၣ်လီၤ. စီၤအၤဘြၤဟၣ်တဆ့တၢ်ဆိကမိၣ်တသ့လၢၤဘၣ်. အဝဲမ့ၢ်ကွၢ်လီၤလၢအသး ယသးပှၢ်လံ, ယမ့ၢ်ဖုလံ, ယမါအသွံၣ်ထံကတၢၢ်လံ, ဒ်လဲၣ်မးတသ့လၢၤဘၣ် လၢအဝဲဒၣ်အတၢ်ဆိကမိၣ်န့ၣ် ကစၢ်ယွၤအၢၣ်လီၤတၢ်ဒီးအဝဲဒၣ်မ့ၢ်တဆီတလဲကွံာ်ဝဲဒၣ်အတၢ်ဆိကမိၣ်, တမ့ၢ်တနံၤအံၤ အဝဲဒၣ်လူၤပိာ်ကစၢ်ယွၤအတၢ်တိာ်ကျဲၤတသ့ဘၣ်န့ၣ်လီၤ. အဃိတနံၤညါအံၤ နဆိကမိၣ်လၢတသ့ဘၣ်တမ့ၢ်, နဆိကမိၣ်လၢတဘၣ်ဘၣ်, နဆိကမိၣ်လၢတညီဘၣ်, ဘၣ်ဆၣ်တနံၤညါအံၤ ကစၢ်ယွၤမၤဝဲသ့န့ၣ်လီၤ. အဝဲမ့ၢ်ကစၢ်ယွၤဧၢ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပဘၣ်ဆီတလဲပတၢ်ဆိကမိၣ်, တၢ်ဆီတလဲတၢ်ဆိကမိၣ်လၢပဝဲသ့ၣ်တဖၣ် ပပူၤအံၤန့ၣ် မ့ၢ်တၢ်တခါလၢတၢ်အိၣ်မူအသီ လံာ်စီဆှံပာ်ဖျါဝဲဒၣ်န့ၣ်လီၤ. အဃိသတးန့ၣ် တနံၤအံၤ တၢ်လၢကစၢ်ယွၤအမံၤကိးဂၤန့ၣ် ပမ့ၢ်ကွၢ်ဖဲ 2 မိၤၡ့ 6 ဆၢဖိ 3 န့ၣ် El Shaddai မ့ၢ်ဝဲဒၣ်သ့တၢ်လၢာ်မး, ကစၢ်ယွၤန့ၣ်မ့ၢ်သ့တၢ်လၢာ်အဃိ, တနံၤညါအံၤ နတၢ်တသ့, နတၢ်တကဲထီၣ်, နတၢ်ဆိကမိၣ်လီၤနသးလၢတသ့ဘၣ်သ့ၣ်တဖၣ်အံၤ တနံၤညါအံၤ ဆီတလဲကွံာ်အီၤဒ်ကစၢ်ယွၤလၢအမၤတၢ်သ့တဂၤ ကမၤန့ၢ်နၤတၢ်ခဲလၢာ်န့ၣ်တက့ၢ်. ပကကွၢ်အသီတတီၤလံာ်စီဆှံ, ယဃ့းစက့လး 37 နၤ, ယဃ့းစက့လး 37 မး ပအိၣ်လီၤတံၢ်ဒံး. အဃိန့ၣ် ပမ့ၢ်ကွၢ်ဒၣ် ယဃ့းစက့လး 37 န့ၣ်, စီၤယဃ့းစက့လး ကစၢ်ယွၤလဲၤဒုးနဲၣ်အီၤကစၢၢ်တဖျၢၣ်နၤ, ကစၢၢ်တဖျၢၣ်အလိၤန့ၣ် လံာ်စီဆှံတဲဒၣ် အိၣ်ထဲတၢ်ဃံမး တၢ်ဃံဝါလံ. စီၤယဃ့းစက့လးဧၢ, နထံၣ်တၢ်မနုၤလဲၣ်. ကစၢ်ယွၤ ယကထံၣ်တၢ်မနုၤလဲၣ်, ယထံၣ်အတၢ်ဃံန့ၣ်လီၤ. ဖဲန့ၣ်န့ၣ် ကစၢ်ယွၤတဲအီၤဒ်လဲၣ်, နနာ်လၢတၢ်ဃံအံၤန့ၣ် နမၤမူထီၣ်က့ၤအီၤသ့ဧါ. စီၤယဃ့းစက့လးတပာ်ဒံးပာ်ကမၣ်ကစၢ်ယွၤဘၣ်, တဲဝဲကစၢ်ဧၢ, နသ့ၣ်ညါနဲလီၤ. အဃိတနံၤအံၤ တၢ်လၢယအဲၣ်ဒိးမၤသီထီၣ်က့ၤပဝဲသ့ၣ်တဖၣ်လၢနံၣ်သီအံၤန့ၣ်, ပမၤမ့ၢ်တသ့န့ၣ်, ဒ်သိးစီၤယဃ့းစက့လးတဲစ့ၢ်ကီး, ကစၢ်ဧၢ, လၢယမဲာ်ပူၤတၢ်ဃံမူထီၣ်ကသ့တဘျီဘျီဧါ. ဘၣ်ဆၣ်ကစၢ်ဧၢ, နမၤသ့လီၤ. အဂ့ၢ်ဒ်လဲၣ်, တနံၤအံၤကစၢ်ယွၤလၢပဘါအီၤန့ၣ်, ပမ့ၢ်ကွၢ်ဝဲဒၣ် ထါစံးထီၣ်ပတြၢၤ 104 တဲဝဲဒၣ် ကစၢ်ယွၤန့ၣ်ဒိၣ်န့ၢ်တၢ်ခဲလၢာ်န့ၣ်လီၤ. အဃိသတးန့ၣ် လူၤကၣ် 1:37 န့ၣ် တၢ်တသ့ဘၣ်ဒီးကစၢ်တအိၣ်ဘၣ်အဃိန့ၣ်, တနံၤညါအံၤ တၢ်လၢနပာ်လီၤနသးတသ့ဘၣ်တညီဘၣ် တမ့ၢ်ကကဲထီၣ်ပျၢ်လၢအိၣ်ပှၤဒ်အံၤယၤတဂၤ, တမ့ၢ်ကကဲထီၣ်တၢ်နီတဘျီဘၣ်. ဘၣ်ဆၣ်တနံၤညါအံၤ စီၤ ယဃ့စက့လးတဲ ကစၢ်ဧၢ, တၢ်လၢနပျၢ်ယၤအံၤ နသ့ၣ်ညါနဲန့ၣ်လီၤ. ဖဲန့ၣ်ကစၢ်ယွၤတဲဒၣ် comment, ဟ့ၣ်တၢ်ကလုၢ်လၢတၢ်ဃံသ့ၣ်တဖၣ်အံၤ ဒ်သိးအဖံးအညၣ်ခဲက့ၤထီၣ်. ဘၣ်သ့ၣ်သ့ၣ် အဝဲမ့မ့ၢ်လၢအကစၢ်ဒ်တမ့ၢ်ကတဲဝဲဘၣ်. ဘၣ်ဆၣ်ဖဲကစၢ်ယွၤတဲအီၤ ဟ့ၣ်လီၤတၢ်ကလုၢ်န့ၣ် အဝဲဟ့ၣ်လီၤတၢ်ကလုၢ် တၢ်ဃံသ့ၣ်တဖၣ်အညၣ်ဟဲက့ၤထီၣ်. တကးဒံးဘၣ် တၢ်ဃံသ့ၣ်တဖၣ်အံၤ ဖဲအဝဲဟ့ၣ်လီၤကလုၢ် အသးသမူဟဲက့ၤထီၣ်ဒီး ဟူးထီၣ်ဝးထီၣ်လီၤ. တနံၤညါအံၤ ကစၢ်ယွၤဘၣ်အသးလၢနတၢ်မုၢ်လၢ်လၢအသံ, ကစၢ်ယွၤဘၣ်အသးလၢနတၢ်ဆိကမိၣ်လၢအသံ, ကစၢ်ယွၤဘၣ်အသးလၢ နတၢ်ကူၣ်တၢ်ဖးသ့ၣ်တဖၣ်လၢအသံန့ၣ် တနံၤညါအံၤ ကစၢ်ယွၤမၤဝဲသ့လီၤ. နသ့ၣ်ညါနဲလီၤ ကစၢ်ဧၢ. ဒီးတနံၤညါအံၤ တၢ်မူထီၣ်ဂဲၤထီၣ်ကမၤသးလၢနံၣ်အသီဖဲနဆီတလဲ နတၢ်ဆိကမိၣ်န့ၣ်လီၤ. အဃိန့ၣ် တနံၤညါအံၤ ပှၤတ့တၢ်ဂီၤအမံၤဟူသၣ်ဖျါ Michelangelo အဝဲဒၣ်မ့ၢ်ပှၤလၢအစိာ်ပျါတၢ်ဂီၤသ့ဒိၣ်မး. အဝဲဒၣ်တနံၤန့ၣ် ကိးထီၣ်ဝဲဒၣ်အပျဲၢ်တဂၤ, ဒီးလဲၤဝဲဒၣ်လၢကျဲတဘိကပၤန့ၣ် ထံၣ်ဝဲဒၣ်လၢၢ်လၢကျဲကပၤ လၢၢ်လၢကျဲကပၤ နသးမၤမလဲၣ်. ဖဲန့ၣ်တဲဝဲဒၣ်သကိး ဟဲပက့ၤစိာ်လၢၢ်တဖျၢၣ်လၢဟံၣ်. ဒီးအဝဲဒၣ်ဒ်အမ့ၢ်ပှၤစိာ်ပျါတၢ်သ့စဲးနီတဂၤအသိးန့ၣ်, အဝဲဒၣ်စိာ်ပျါဝဲဒၣ်လၢၢ်တဖျၢၣ်လၢကျဲကပၤန့ၣ် စိာ်ပျါဝဲဒ်အမ့ၢ်ပှၤစဲးနီတဂၤအသိး စိာ်ပျါစိာ်ပျါဘျီ တဲာ်ထီၣ်ကသံၣ်ထံပၢနုာ်လၢမၤပူၤ လၢၢ်လၢကျဲကပၤတဖျၢၣ်န့ၣ် ကဲထီၣ်ကလူးဃံဃံလၤလၤတဂၤလၢအပှ့ၤဖးဒိၣ်ကံန့ၣ်လီၤ. ဖဲန့ၣ်အသကိးတဂၤတဲကွၢ် တမ့ၢ်ဘၣ်နလဲၤမၤန့ၢ်ကလူးဃံလၤတဂၤဖဲလဲၣ်. တဲဝဲဒၣ် အိၣ်ဒၣ်လၢနဟဲက့ၤထၢဒီးယၤလၢကျဲကပၤန့ၣ်လီၤ. တနံၤညါအံၤ ပှၤစိာ်ပျါတၢ်ဂီၤသ့မးလၢၢ်လၢကျဲကပၤန့ၣ် စိာ်ပျါဝဲမ့ၢ်ကဲထီၣ်ကလူးတဘၢၣ်ဘၢၣ်န့ၣ် ကစၢ်ယွၤလၢအတ့နၤ, ကစၢ်ယွၤလၢအတ့နၤ, ကစၢ်ယွၤလၢအတ့နၤဒ်အက့ၢ်အဂီၤန့ၣ်, တနံၤညါအံၤ နအိၣ်လၢအမဲာ်ညါတကမၣ်နီတဘျီဘၣ်န့ၣ်လီၤ. အဃိန့ၣ် ယသ့ၣ်နီၣ်ထီၣ်ဖဲယသိၣ်လိဝဲဒၣ် Model Sunday School ဖဲအံးထီၣ်လံာ်စီဆှံကၠိ ဖဲ BTh ခါ, ယၤဒီးသရၣ်မုၣ်ဆၢန့ၣ်ဂ့ၤ ဖဲန့ၣ်ခါ ပသိၣ်လိဘၣ် Model Sunday School, ယသိၣ်လိဘၣ်ဖိသၣ်အကျါန့ၣ် ဖိသၣ်တဂၤ ယသံကွၢ်အီၤ ဖိသၣ်ဧၢ, နဲနမိၢ်ဒီးကသံၣ်သရၣ်, နပၢ်ဒီးကသံၣ်သရၣ်, နဲနမံဒိၣ်ဒီးနကမၤလီၤကသံၣ်သရၣ်လီၤအသး. တဲဝဲဒၣ်သရၣ်ဧၢ, ဖဲန့ၣ်ခါအိၣ်နွံတီၤလီၤနီၤ. တဲဝဲဒၣ် ယဲယမံဒိၣ်ထီၣ်ဒီး ယတမၤကသံၣ်သရၣ်ဘၣ်. နာ်က့ယကမၤဖျိကသံၣ်သရၣ်တၢ်မၤ, ယအဲၣ်ဒိးကဲဒၣ်ပှၤလၢအအိၣ်ဆိးဝဲဒၣ် ဆရာဝန်များအသင်း, ယအဲၣ်ဒိးကဲထီၣ်ဝဲဒၣ်ပှၤလၢအအိၣ်ဆိးဝဲဒၣ် ဆေးရုံ, အိၣ်လၢကသံၣ်သရၣ်အဖီခိၣ်န့ၣ်လီၤ. အိ ယဆိကမိၣ်ပှၤတဂၤအံၤအိၣ်ဒံးဒၣ်နွံတီၤ, အမိၢ်ပၢ်ကသံၣ်သရၣ်, ဘၣ်ဆၣ်တနံၤအဝဲဒၣ် အတၢ်ဆိကမိၣ်ထီနၤလဲၣ် ဖဲန့ၣ်ယပာ်လီၤယသးတၢ်ဂ့ၢ်တဘျီဃီဖဲန့ၣ်လီၤ. တသ့ဒီးကစၢ်, တသ့ဒီးယၤဒုးကအိၣ်အါမံၤလီၤ. ဘၣ်ဆၣ်ဖိသၣ်တဂၤအံၤန့ၣ် ယဆဲးသံကွၢ်အီၤ ဖိမုၣ်ဧၢ, နတဲနအဲၣ်ဒိးကဲဝဲဒၣ်ကသံၣ်သရၣ်သ့ၣ်တဖၣ် ပှၤလၢအကဲဝဲဒၣ်ကသံၣ်သရၣ်ခဲလၢာ်အခိၣ်, နသ့ၣ်ညါဒၣ်နမိၢ်နပၢ်ကဲကသံၣ်သရၣ်အိၣ်လၢပှၤဖီလာ်အဃိနၤ တဲမ့ၢ်, တကးဒံးဘၣ် နတၢ်ဆိကမိၣ်တခါခါဒံး တဲဒၣ် ယသးမ့ၢ်အိၣ်အနံၣ် 50 န့ၣ် ယသးနုာ်ရ့ဒံး president လၢထံကီၢ်တဘ့ၣ်န့ၣ်လီၤ. ဟဲပိာ်မုၣ်ဖိတဂၤအိၣ်ဒၣ်နွံတီၤလၢအတၢ်ဆိကမိၣ်ထီနၤလဲၣ်. ဖဲန့ၣ်ယတၢ်ဆိကမိၣ်ဟဲနုာ်လီၤတၢ်မနုၤလဲၣ်, ယဲယသိၣ်လိဘၣ်အီၤ မုၢ်တနံၤ ဖိသၣ်တဂၤအံၤအိၣ်ဒီးတၢ်တိာ်ဖးထီလၢကကဲထီၣ် president ယဲစ့ၢ်ကီး, ယကဘၣ်မ့ၢ်ဒၣ် president အ pastor န့ၣ်လီၤ. ဖဲန့ၣ်တဂၤယပာ်လီၤယသးလီၤ. နာ်က့ယက့ၤဆိကမိၣ်က့ၤ တၢ်မနုၤမးတဘၣ်ဃးလီၤသး. နာ်က့တနံၤတၢ်လၢတဘၣ်ဃးန့ၣ် ကစၢ်ယွၤလၢအမ့ၢ်တၢ်ခဲလၢာ်န့ၣ်မၤဝဲသ့. အဃိတနံၤညါအံၤ ဘၣ်သ့ၣ်သ့ၣ်လၢနၤန့ၣ် တၢ်တသ့ကအိၣ်ခဲလၢာ်ဃၣ်ဃၣ်လီၤ. ဘၣ်ဆၣ်ကစၢ်ယွၤလၢအတ့နၤန့ၣ် အဝဲဒၣ်ဘၣ်အသးလၢနကဆီတလဲ နတၢ်ဆိကမိၣ် ဒ်အဝဲဒၣ်တိာ်ပာ်တၢ်လၢနဂီၢ်န့ၣ်လီၤ. တနံၤညါအံၤ 2021 တၢ်ကွၢ်ဆၢၣ်မဲာ်လၢနကပၤမ့မ့ၢ်လပီ တၢ်ကွၢ်ဆၢၣ်မဲာ်လၢနကပၤမ့မ့ၢ်ကလံၤ, တၢ်ကွၢ်ဆၢၣ်မဲာ်လၢနကပၤမ့မ့ၢ်တၢ်ဆူးတၢ်ဆါဘၣ်ဆၣ်, တဘၣ်စဲးလီၤနခိၣ်တဂ့ၤ. ကွၢ်တၢ်ဆူကစၢ်ယွၤထီထီစ့ၢ်ကီး, တကမၣ်နီတဘျီလၢနတၢ်လဲၤပူၤဘၣ်. အဂ့ၢ်ဒ်လဲၣ် ကစၢ်ယွၤဘၣ်သးလၢနကမ့ၢ်ပှၤသီ လၢဆီတလဲ ဒ်ဖုမ့ၢ်စံးလံာ်စီဆှံ သးအတၢ်ဆိကမိၣ်, ပယီၤလံာ်စီဆှံ ဝိညာဉ်တော်ဖြင့် စိတ်ထဲအတွင်းကို သစ်ပြောင်းရမယ်. ကလီၤဝါကျိာ် thinking in your mind by the Spirit န့ၣ်လီၤ. အအံၤမ့ၢ်တၢ်ဂ့ၢ်တၢတခါ လၢတနံၤညါအံၤလံာ်စီဆှံသိၣ်လိပှၤန့ၣ်လီၤ. အဃိသတးန့ၣ် ဖံလံးပံးခိၣ် 4 အဆၢဖိ 13 ပရူၢ်ဘၣ်ကိးဂၤဒဲးန့ၣ်လီၤ. ယမၤတၢ်ခဲလၢာ်သ့ လၢပှၤလၢအဒုးဆူၣ်ထီၣ်ယဂံၢ်ယဘါန့ၣ်လီၤ. ဝံဃပၤကူးတဲဒၣ် ယွၤယကစၢ် မ့ၢ်ယဂံၢ်ယဘါန့ၣ်လီၤ. တၢ်ဂ့ၢ်ခံထံၣ်တထံၣ်ဒ်လံာ်စီဆှံသိၣ်လိပှၤ, ပမ့ၢ်ကွၢ်ဖဲလံာ်အ့းဖ့းစူးအပူၤလီၤ. လံာ်အ့းဖ့းစူး အဆၢဒိၣ် 4 အဆၢဖိ 24 ဖဲန့ၣ်န့ၣ် တၢ်အိၣ်မူအသီန့ၣ် ပကထံၣ်ဘၣ်ဒၣ်ဖဲတၢ်လၢအပာ်ဖျါဝဲဒၣ်တဲလဲၣ်, တၢ်ဘၣ်တ့လၢလီၤဂာ်ဒီးကစၢ်ယွၤ, တၢ်လၢတၢ်အိၣ်မူအသီန့ၣ်မ့ၢ် တၢ်ဘၣ်တ့လၢလီၤဂာ်ဒီးကစၢ်ယွၤ. ဆိတနံၤညါအံၤန့ၣ် အဝဲဒၣ်ပာ်ဖျါဝဲဒၣ်ဒ်လံာ်စီဆှံအသိးန့ၣ် တၢ်ဘၣ်တ့လၢလီၤဂာ်ကစၢ်ယွၤန့ၣ် အဝဲဟ့ၣ်ဝဲဒၣ်တၢ်အဂ့ၢ်ခံခါ, တဲဝဲဒၣ် လီၤဂာ်ဒီးကစၢ်ယွၤလၢတၢ်တီတၢ်လိၤ, လီၤဂာ်ဒီးကစၢ်ယွၤလၢတၢ်စီတၢ်ဆှံန့ၣ်လီၤ. အဃိန့ၣ် တနံၤညါအံၤ ပကဟံးန့ၢ်ဆိ တၢ်ဂ့ၢ်တၢတခါလၢတၢ်တီတၢ်လိၤ, တၢ်လၢတၢ်လီၤဂာ်ဒီးကစၢ်ယွၤအဖိ, တၢ်လီၤဂာ်ဒီးကစၢ်ယွၤန့ၣ် မ့ၢ်တၢ်ဂ့ၢ်တခါလၢတၢ်လဲၤတၢ်ဒီးကစၢ်ယွၤ, ဒ်ယွၤလဲၤတၢ်လၢတၢ်တီတၢ်လိၤန့ၣ်လီၤ. ကစၢ်ခရံာ် ဟဲအိၣ်ဖျဲၣ်ထီၣ်လၢဟီၣ်ခိၣ်, စးထီၣ်လၢဝံယၡါယၤ, ဝံမံကၤ, ဝံယံးရမံယၤသ့ၣ်တဖၣ်တဲတၢ်, ဒီးအဝဲတၢ်ဟဲအိၣ်ဖျဲၣ်, ဒီးတုၤလၢအဝဲတၢ်သံန့ၣ် တလွဲသးနီတဘီဘၣ်, ဘၣ်ဒၣ်ခဲလၢာ်ဒီးမ့ၢ်ဒၣ်ခဲလၢာ်ဒီးလၢပှဲၤဒၣ်ခဲလၢာ်လီၤ. ဒီးကစၢ်ခရံာ်ဟဲအိၣ်ဝဲဒၣ်လၢဟီၣ်ခိၣ်ချၢအံၤန့ၣ် အဝဲဒၣ်ဂဲၤဆၢထၢၣ်ဒၣ်လၢတၢ်တီတၢ်လိၤလၢတၢ်ဘၣ်ကစၢ်ယွၤအသးအဖီခိၣ်အဃိန့ၣ်, စီၤပၤဒၣ်လဲာ်ကမၤသံအီၤဃုအတၢ်ဒဲးဘး အတၢ်ကမၣ်တဘၣ်ဘၣ်. ပှၤဖၤရံၤၡဲဃုတၢ်ကမၣ်တဘၣ်ဘၣ်. အဂ့ၢ်ဒ်လဲၣ်, အဝဲလဲၤတၢ်လၢတၢ်ဘၣ်ကစၢ်ယွၤအသးအဃိန့ၣ်လီၤ. အဃိတနံၤညါအံၤန့ၣ် လၢလံာ်စီဆှံလီၢ်လံၤပူၤစ့ၢ်ကီး, ပမ့ၢ်ကွၢ်ဖဲ 1 မိၤၡ့အဆၢဒိၣ် 6 အဆၢဖိ 9 ဖဲန့ၣ် ပကထံၣ်ဘၣ်ဝဲဒၣ် ပှၤလၢအလဲၤတၢ်လၢကစၢ်ယွၤ recommend အီၤလၢစိၤဆၢကတီၢ်ဖဲန့ၣ် အိၣ်ဝဲဒၣ်တဂၤ လၢအမ့ၢ်ဒၣ် စီၤနိအၤန့ၣ်လီၤ. စီၤနိအၤ, ပမ့ၢ်ကွၢ်စီၤနိအၤ, 1 မိၤၡ့အဆၢဒိၣ် 6 အဆၢဖိ 9 န့ၣ်ဒီး စီၤနိအၤမ့ၢ်ပှၤအတီအလိၤ, ဒီးပှၤအလၢပှဲၤလၢလဲၤတၢ်လၢပှၤတစိၤဒၣ်အီၤအကျါလီၤ. စီၤနိအၤလဲၤတၢ်ဒီးယွၤလီၤ. တနံၤညါအံၤပှၤအတီအလိၤ လၢတနံၤညါအံၤ အလီၤဂာ်ဒီးကစၢ်ယွၤလၢအတ့လီၤန့ၣ် မ့ၢ်ပှၤလၢအလဲၤတၢ်ဒီးကစၢ်ယွၤန့ၣ်လီၤ. နအဲၣ်ဒိးသီဧါ, လဲၤတၢ်ဒီးကစၢ်ယွၤန့ၣ်တက့ၢ်. အဃိတနံၤညါအံၤ ပကထံၣ်ဘၣ်တၢ်လၢစီၤနိအၤဒုးပမၤလိန့ၢ်တၢ်ဒုးမ့ၢ်ဒၣ် ပှၤတဂၤလၢအဒိကနၣ်ကစၢ်ယွၤအကလုၢ်ကထါအါန့ၢ်တၢ်အိၣ်သး တၢ်တစူၢ်ဘူးနီတဘျီဒံးဘၣ်တၢ်အိၣ်သးဖဲန့ၣ်န့ၣ်, ဝံၤတဒ့ အဝဲဒၣ်ဒိကနၣ်ကစၢ်ယွၤအကလုၢ်အါန့ၢ်ဒံးပှၤဂီၢ်မုၢ်သ့ၣ်တဖၣ်ဒုၣ်ဒွဲၣ်အီၤ, ဒီးအဝဲဒၣ်ဒိကနၣ်ကစၢ်အကလုၢ်အါန့ၢ်ဒံး ဒူၣ်ဖိထၢဖိသ့ၣ်တဖၣ်မၤတံာ်တာ်အီၤန့ၣ်လီၤ. ပှၤအါဂၤတဲအီၤအမျိုးမျိုးလီၤ. ဘၣ်ဆၣ်အဝဲဒၣ်ကနၣ်ဒၣ်ကစၢ်ယွၤအကလုၢ်, လဲၤဒၣ်တၢ်ဒီးကစၢ်ယွၤအဃိ ကစၢ်ယွၤကွၢ်လီၤဟီၣ်ခိၣ်ထံၣ်တၢ်စီၤနိအၤတဂၤမ့ၢ်စဲဃဲး. တနံၤညါအံၤကစၢ်ယွၤမ့ၢ်ကွၢ်လီၤဟီၣ်ခိၣ် မ့ၢ်ထံၣ်ကစီဒီပဝဲဧါ, ထံၣ်ကစီဒီပဝဲဧါ. အမ့ၢ်တၢ်တခါလၢအရ့ဒိၣ်ဝဲဒၣ်န့ၣ်လီၤ. အဖဲအဝဲဒၣ်ဘှီထီၣ်ကဘီခါအသးအိၣ်နံၣ် 500, ဒီးစီၤနိအၤဘှီထီၣ်ဒၣ်ကဘီယံာ်ဝဲဒၣ်အနံၣ် 100, အဝဲဒၣ်ဒ်ယွၤတဲအီၤအသိး မၢဘှီထီၣ်ဒၣ်ကဘီလၢတၢ်ဖီခိၣ် လၢပှၤထံၣ်ခဲလၢာ်အဂီၢ်, ဒ်သိးပှၤကပီၢ်ယၢ်လီၤအသးဒီးပှၤကဟဲနုာ်လီၤ. ဒီးမၤကဘျီပတဲတ့ၢ်လံ. မ့မ့ၢ်လၢစီၤနိအၤအဒူၣ်ဖိထၢဖိ ကစၢ်ယွၤအဲၣ်ဒိးအုၣ်က့ၤခီၣ်က့ၤတလိၣ်ကဘီဧါ, ဘှီလီၤချံဖိဆ့ဆံးဖိတဘ့ၣ် မၤအီၤလိၤလိၤဖိဝံၤလီၤ. တနံၤအံၤဘၣ်မနုၤအဃိကစၢ်ယွၤမၢစီၤနိအၤဘှီထီၣ်ကဘီအပ့ၢ် 300 အံၤလဲၣ်န့ၣ်, မ့ၢ်လၢနၤဒီးယၤပကနုာ်အဂီၢ်န့ၣ်လီၤ. အဃိစီၤနိအၤဘှီတခီခီစံၣ်တဲၤတဲလီၤတၢ်တခီခီ, ဘှီတခီခီစံၣ်တဲၤတဲလီၤတၢ်တခီ, တုၤလၢစီၤနိအၤအသးအိၣ်နံၣ် 600 အထံးမတၤမၤတနုာ်လီၤဘၣ်. လၢခံ တၢ်စူၤထံလုၢ်ဘၢ ပှၤထူၣ်ဖျဲးဒၣ် ပှၤလၢအလဲၤတၢ်ဒီးကစၢ်ယွၤလီၤ. ဒီးတၢ်လၢစီၤနိအၤဘၣ်မနုၤအဃိလဲၤတၢ်ဒီးကစၢ်ယွၤ ပကသ့ၣ်ညါဘၣ်. ဖဲထံဒိၣ်ဝံၤဒီးကဘီန့ၣ် အိၣ်တ့ၢ်လၢကစၢၢ်ဒီခိၣ်ဒီး အဝဲဒၣ်စံၣ်လီၤအဆိကတၢၢ် တၢ်လၢအမၤဝဲန့ၣ် မၤဝဲဒၣ်တၢ်လုၢ်လၢကစၢ်ယွၤအဂီၢ်လီၤ. စီၤနိအၤယီၢ်လီၤဟီၣ်ခိၣ်ဒီးတၢ်စံးဘျုးယွၤလီၤ. တနံၤညါအံၤပယီၢ်လီၤ 2021 ဒီးတၢ်စံးဘျုးယွၤ တၢ်အးလီၤသးလၢကစၢ် ဒီးလံာ်စီဆှံတဲလဲၣ်, ဒီးယွၤနၢဘၣ်အတၢ်လုၢ်, ဒီးယွၤအသးခုမး ယွၤအသးမံဝဲဒၣ်ဒီး အၢၣ်လီၤတၢ်ဒီးအီၤတဘျီဃီန့ၣ်လီၤ. အဃိတနံၤညါအံၤ 2021 လၢပဝဲသ့ၣ်တဖၣ် တနံၤညါအံၤတၢ်အိၣ်မူအသီလၢလံာ်စီဆှံပာ်ဖျါမ့ၢ်ဒၣ် ပှၤအတီအလိၤလၢအလီၤဂာ်ဒီးကစၢ်ယွၤ, လၢအလဲၤတၢ်ဒီးကစၢ်ယွၤန့ၣ်လီၤ. စီၤဃနိး အဝဲဒၣ်အိၣ်မူဝဲဒၣ် 365 နံၣ်, ပကသ့ၣ်ညါဘၣ်တၢ်လၢစီၤဃနိးန့ၣ် လဲၤတၢ်ဒီးကစၢ်ယွၤန့ၣ်လီၤ. အဃိတနံၣ်အိၣ်ဒၣ် 365 သီလီၤ. ဒ်စီၤနိအၤစးထီၣ်မုၢ်နံၤဒီးကစၢ်ယွၤအသိးန့ၣ် စီၤဃနိးလဲၤတၢ်ဒီတနံၣ်ဒီးကစၢ်ယွၤန့ၣ်လီၤ. အဃိတနံၤညါအံၤနအဲၣ်ဒိးမ့ၢ်ပှၤအသီ, လံာ်စီဆှံတဲဒၣ် တၢ်တီတၢ်လိၤပှၤတီလိၤန့ၣ် လဲၤတၢ်ဒီးကစၢ်ယွၤန့ၣ်လီၤ. အဃိန့ၣ် ပကထံၣ်ဘၣ်ဝဲဒၣ် ပှၤတီလိၤန့ၣ် တၢ်အိၣ်သးဒ်လဲၣ်ဒ်လဲၣ် ဆီတလဲအီၤတန့ၢ်ဘၣ်. ပမ့ၢ်ကွၢ်ဒၣ် ဖဲဒၤနံးယ့လးအဆၢဒိၣ် 6 န့ၣ်, စီၤဒၤနံးယ့လးဒီးပှၤ 120, ဝါ 1 အပိုင်း 120, စီၤပှၤလၢအထီဒါအီၤန့ၣ် အိၣ်ဝဲဒၣ် 120, တမ့ၢ်ပှၤဂၤဘၣ်, ပှၤကူၣ်ဘၣ်ကူၣ်သ့ပဒိၣ်သ့ၣ်တဖၣ်ကိးဂၤဒဲးလီၤ. ဘၣ်ဆၣ် တုၤလၢပှၤကပာ်လီၤဝဲဒၣ်ခိၣ်နၢ်သၢဂၤအကျါန့ၣ် ပှၤဃုထၢထီၣ်ဒီးစီၤပၤန့ၣ်ဘၣ်အသးန့ၣ်မ့ၢ်ဒၣ်မနုၤလဲၣ်. စီၤဒၤနံးယ့လးဖဲကတီၢ်ထီၣ်ဝဲဒၣ် ပှၤတခီဘီမုၢ်တဂၤ, ကတီၢ်ထီၣ်ဝဲဒၣ် ပှၤထံဖိကီၢ်ဖိအဂၤတဂၤလၢကကဲထီၣ်ဒၣ် အဆိၣ်ဘျီဃီန့ၣ် ပှၤ 120 ထီဒါဝဲဒၣ် ဒူဒူ, ဖဲန့ၣ်ဒ်တအဲၣ်ဒိးဟ့ၣ်ဝဲဒၣ်တၢ်ခွဲးတၢ်ယာ်လၢပှၤတခီဘီမုၢ်တဂၤ, ပှၤခရံာ်ဖိတဂၤ ကဟဲပၢဝဲဒၣ် ပှၤတသ့ၣ်ညါကစၢ်ယွၤဘၣ်အဃိန့ၣ်, ပှၤ 120 န့ၣ် စးထီၣ်ဃုဝဲဒၣ် စီၤဒၤနံးယ့လးအတၢ်ဂံၢ်စၢ်ဘါစၢ်န့ၣ်လီၤ. အဝဲသ့ၣ်လဲၤထံၣ်ဝဲတၢ်ဂံၢ်စၢ်ဘါစၢ်မနုၤလဲၣ်, စီၤဒၤနံးယ့လးကိးမုၢ်နံၤတနံၤသၢဘျီ ချံလီၤကီၢ်လၢကစၢ်ယွၤလီၤ. တနံၤညါအံၤ အဝဲပတၢ်ဂံၢ်စၢ်ဘါစၢ်အီၤန့ၣ်တၢ်မနုၤလဲၣ်န့ၣ် ပှၤတထံၣ်ပဘါယွၤ, တထံၣ်ပဘါယွၤ. စီၤဒၤနံးယ့လးန့ၣ် အတၢ်ဂံၢ်စၢ်ဘါစၢ်မ့ၢ်လၢဘါယွၤ, ပဝဲပှၤန့ၣ် ပတၢ်ဂံၢ်စၢ်ဘါစၢ်မ့ၢ်လၢပတဘါယွၤ, အဃိကွၢ်, အဃိန့ၣ် ပကထံၣ်ဘၣ်ဒၣ်ဖဲန့ၣ် တဲဒၣ်ဒ်လဲၣ် ပှၤဃုတၢ်ကမၣ်တဂီၢ်န့ၣ်, တၢ်လၢတၢ်ကမၣ်ဒ်နဃုတလိၣ်နထီၣ်သ့ၣ်တၢ်ပူၤ, ဘၣ်ဆၣ်ပှၤလၢအလဲၤတၢ်ဒီးကစၢ်ယွၤ နဃုတၢ်ကမၣ်တဘၣ်ပူၤ, တဲဝဲဒ်လဲၣ် တဲဒၣ် ဘၣ်ဆၣ်ဒီးတထံၣ်န့ၢ်ဘၣ်အလီၢ်ဘၣ်, တထံၣ်န့ၢ်ဘၣ်တၢ်ကမၣ်လၢအဂ့ၢ်မၤဝဲဘၣ်, မၤဝဲတီတီဒ်တၢ်ကမၣ်မ့ၢ်ဂ့ၤ, မၤတၢ်တတီဘၣ်တမံၤမံၤမ့ၢ်ဂ့ၤ, တအိၣ်ဘၣ်လၢအလိၤနီတမံၤ, ဘၣ်ဃးတၢ်သိၣ်တၢ်သီလၢပှဲၤခဲလၢာ် ဘၣ်ဃးဒီးစီၤပၤအတၢ်မၢလီၤဝံၤခဲလၢာ်, ဆိဒီးအဝဲသ့ၣ်ဃုဝဲဒၣ်ပှၤတဂၤအံၤလၢခံန့ၣ် လဲၤထံၣ်ဒၣ်လဲၣ်, တနံၤန့ၣ် ချံလီၤအခီၣ်သၢဘျီလီၤ. ဒီးတၢ်လၢယဘၣ်သူၣ်ဘၣ်သးအဒိၣ်ကတၢၢ်, ဒီးတနံၤအံၤတၢ်လၢယအဲၣ်ဒိးစိာ်ခီလၢယတၢ်အိၣ်မူပူၤ ယပာ်လီၤယသးန့ၣ် မ့ၢ်ဒၣ် တၢ်အိၣ်သးဒ်လဲၣ်ဂ့ၤ ဖဲစီၤဒၤနံးယ့လးစးထီၣ်နၢ်ဟူန့ၣ် အဝဲဒၣ် ပုံမှန် လီၤ. လံာ်စီဆှံတဲဒၣ်ဒ်လဲၣ်, ဒီးတုၤစီၤဒၤနံးယ့လးသ့ၣ်ညါဝဲလၢတၢ်ကွဲးအသးဝံၤ, ဒီးလဲၤနုာ်လၢအဟံၣ်ပူၤ, ဒီးအတၢ်ထူၣ်ဖျိအိၣ်ဟိထီၣ်အသးလၢအဒၢထီၣ်ထီဖျိထီၣ်ဝဲဆူယရူၤၡလ့ၣ်တခီဒီး, ချံလီၤအခီၣ်တနံၤသၢဘျီစုာ်စုာ်, ဒီးဃ့ဘါထုကဖၣ်တၢ်ဒီးစံးထီၣ်ပတြၢၤတၢ်အဘျုးအဖှိၣ်လၢကစၢ်မဲာ်ညါဒ်အမၤဝဲအခီၣ်ထံးအသိးန့ၣ်လီၤ. လၢတကဲထီၣ်ပဒိၣ်အခါလၢတနံၤသၢဘျီလီၤ. ကစၢ်ယွၤပာ်ထီၣ်ထီကဲထီၣ်ပဒိၣ်နာ်က့တနံၤသၢဘျီလီၤ. မ့ၢ်ကဲထီၣ်ဘၣ်ဖုးစီၤပၤလၢအဝဲဒၣ်ကမၤတၢ် တနံၤသၢဘျီလၢတၢ်ရ့ဒီးကစၢ်ယွၤလီၤ. အဃိသတးတနံၤအံၤနၢ်ဟူဝဲဒၣ် ပှၤဟ့ၣ်အီၤခွဲးတၢ်ဆၢကတီၢ်အသီ 30 လီၤ. ပှၤလၢဃ့တၢ်လၢကစၢ်အဂၤ တမ့ၢ်လၢကစၢ်စီၤပၤန့ၣ် ပှၤကဒၢန့ၢ်အီၤလၢခ့ယုၢ်ပူၤန့ၣ်လီၤ. အဃိတနံၤအံၤခ့ယုၢ်ဒီးကစၢ်ယွၤ နကဃုထၢဖဲလဲၣ်. ကစၢ်ယွၤဒီးတၢ်လီၢ်တၢ်လၤ နကဃုထၢဖဲလဲၣ်. ကစၢ်ယွၤဒီးတၢ်မံၤဟူသၣ်ဖျါ နကဃုထၢဖဲလဲၣ်တခါလဲၣ်. မ့မ့ၢ်စီၤဒၤနံးယ့လးဒုး ဃုထၢဒၣ်ကစၢ်ယွၤလၢအမ့ၢ်သ့တၢ်လၢာ်ကစၢ်ယွၤအဃိန့ၣ် ပကထံၣ်ဘၣ်ဝဲ တလီၤဘၣ်လၢခ့ယုၢ်ပူၤတမ့ၢ်ဘၣ်နီၤ, လီၤဘၣ်ကစီဒီ. အဂ့ၢ်ဒ်လဲၣ် စီၤဒၤဝံးဒၣ်မၤကွဲးဒၣ်ဖဲ 23 ထါစံးထီၣ်ပတြၢၤတဲ, တုၤယလဲၤဘၣ် တမ့ၢ်ယတလဲၤဘၣ်ဘၣ်. အဃိတနံၤအံၤတဘၣ်ဘါထုကဖၣ်လၢ 2021 န့ၣ် တၢ်ကီတၢ်ခဲ တၢ်ဘၣ်ကွၢ်ဆၢၣ်မဲာ်သုတအိၣ်နီတခါတဂ့ၤ, ပဖိပလံၤသုတလီၤတဲာ်တၢ်ဒိးစဲးနီတဂၤ, ဃ့ဒ်န့ၣ်တဂ့ၤ. တၢ်ကွၢ်ဆၢၣ်မဲာ်ဒ်ကဘၣ်အိၣ်, တၢ်ကွၢ်ဆၢၣ်မဲာ်မ့ၢ်တအိၣ် ပှၤကညီသ့ပှဲၤလီၤ. အဃိထီဘိတၢ်လၢယတဲန့ၣ် စံးဖံးကဲး ဒီးအဲၣ်ကဲးလီၤ. တၢ်လၢစံးဖံးအဆီန့ၣ် ဂီၤခီဘၣ်တဘၣ်ကိးနီတမံၤ အိၣ်ဒီးထိးဒွးခိၣ်သးဃံဖျၢၣ်ဒီးအီၤ, အီၤ, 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 ဘၣ်ဆၣ်တၢ်ဆါမံလီၤဆီဒၣ်န့ၣ်သံလၢာ်လီၤ. မ့မ့ၢ်ဟံၣ်အဆီန့ၣ် အဝဲသ့ၣ်ဘၣ်ဃုအီၣ်ဆၣ်နၤဧၢ, ဘၣ်ဃုအီၣ်ဝဲဒၣ်အဆၣ်အဃိသတးန့ၣ် တနံၤတနံၤန့ၣ် ဒ်သိးကအီၣ်ဘၣ်ဆၣ် ဘၣ်ဃ့ၢ်ဘၣ်ပျံၤဝဲဒၣ် လံာ်လ့ဖဲန့ၣ် ဘၣ်ပျံၤဝဲဒၣ်ထွံၣ်လူၤအီၤဖဲန့ၣ် အဝဲသ့ၣ်ဘၣ်ဃ့ၢ်ယ့ဃုအီၣ်ဆၣ်ဘျီ ၡိၣ်နၤဧၢ, ၡိၣ်, အညၣ်လဲၤဘဲ, အပှ့ၤလဲၤဒိၣ်. အဃိန့ၣ် တနံၤအံၤ 2021 လၢပနုာ်လီၤ မ်ပသုတမ့ၢ်မံၤခရံာ်ဖိ, ပသုတမ့ၢ်မွေးမြူရေးခရစ်ယာန်သ့ၣ်ဒီး ပသုတမ့ၢ်ဝဲဒၣ်ဒူၣ်ဖိထၢဖိခရစ်ယာန်တဂ့ၤ, မ်ပကမ့ၢ်ဝဲဒၣ် ခရံာ်ဖိတံၢ်နီၢ် ခရံာ်ဖိတံၢ်နီၢ်လၢတၢ်ကွၢ်ဆၢၣ်မဲာ်ဟဲဘၣ်အီၤဘၣ်ဆၣ် ပိာ်မၢၣ် လၢအရ့ဒီးကစၢ်ယွၤဒ်တပျဲဘၣ်. အန့ၣ်မ့ၢ်ပှၤအတီအလိၤ. အဃိသတးန့ၣ် ကစၢ်ယွၤတုၤပှၤလၢအလဲၤတၢ်ဒီးအီၤန့ၣ် အဝဲဒၣ်စ့ၢ်ကီး လဲၤတၢ်ဒီးနၤန့ၣ်လီၤ. ခ့ယုၢ်ပူၤတလီၤဘၣ်တမ့ၢ် လီၤဘၣ်ဒၣ်ဟီ. တနံၤအံၤပတဘၣ်ကွၢ်တၢ်ဆၢၣ်မဲာ်, ဘၣ်ကွၢ်ဆၢၣ်မဲာ်ဒၣ် ဘၣ်ဆၣ်တနံၤအံၤကစၢ်ယွၤအဲၣ်ဒိးတဲဒၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤန့ၣ် တဒိးန့ၢ်ကစၢ်ယွၤဘၣ်. တၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤ တဒိးန့ၢ်ကစၢ်ယွၤဘၣ်. စီၤဒၤနံးယ့လးပှၤတ့ၢ်လီၤ, ပှၤဆိကမိၣ်ဒ်တၢ်ခ့ယုၢ်ဒီး ပှၤကညီဒ်ဒၣ်အိၣ်ဒၣ်ခ့ယုၢ်အဆါန့ၣ်, ဘၣ်ဆၣ်တနံၤညါအံၤ ကစၢ်ယွၤလၢပှၤအသးတီဒီးအီၤဒီးပှၤလၢအလဲၤတၢ်ဒီးအီၤန့ၣ် ခ့ယုၢ်တအီၣ်ဒၣ်လဲာ်, ခ့ယုၢ်ဟဲကဲထီၣ်ဒၣ် တၢ်လၢအမၤလၢာ်အီၤ, ဒီးအဒိၣ်ကတၢၢ်ဒ်စီၤပၤလီၤ. မ့တန့ၢ်ဘၣ် အသးဘၣ်ဒိ တၢ်လၢစီၤပၤန့ၣ် မၤစၢၤနၤသ့လၢအသးဘၣ်ဒိ, တၢ်လၢပှၤကညီန့ၣ် မၤစၢၤနၤသ့, နဘၣ်ကီဘၣ်ခဲ ဟဲသးအုးစၢၤနၤ, နဖိဖျီသး ဟဲသးခုစၢၤနၤ အိၣ်လီၤန့ၣ်လီၤ. ကန့ၣ်အမၤတၢ်မၤတသ့, ပှၤလၢအမၤစၢၤနၤသ့မ့ၢ်ဒၣ်ကစၢ်ယွၤန့ၣ်လီၤ. အဃိသတးတဲဒၣ်လဲၣ်, နကစၢ်လၢနမၤတၢ်တထံၣ်ဃီ, မၤပူၤမၤဖျဲးနၤလၢခ့ယုၢ်ပူၤသ့စ့ဧါ. အဝဲဆိကမိၣ်ဝဲတမ့ၢ်တၢ်စံးဆၢကဟဲလၢၤဘၣ်န့ၣ်လီၤ. အိၣ်လၢသုကွၢ်ဒၣ်လၢဂီၤခီ, စီၤတၢ်အိၣ်လၢတၢ်ပူၤန့ၣ်, အသ့ၣ်ခ့ယုၢ်ပူၤန့ၣ် ပှၤလၢဟီၣ်ခိၣ်အပူၤန့ၣ် ကွၢ်လီၤဒၣ်, စီၤဒၤနံးယ့လးဧၢ, နကစၢ်လၢနဘါအီၤတထံၣ်ဃီ, တနံၤနချံးလီၤနခီသၢဘျီ, သၢဘျီ, ဒီးနရ့ဒီးအီၤတဂၤန့ၣ် မ့ၢ်မၤစၢၤနၤကီလၢခ့ယုၢ်လၢအဒူသ့ၣ်တဖၣ်လၢယပၢန့ၢ်ဃာ်လၢတၢ်ပူၤပူၤသ့ဧါ. အဝဲကနၣ်ဝဲ, သွားပြီထင်တယ်, ဘၣ်ဆၣ်စီၤဒၤနံးယ့လးတဲလဲၣ်, ကစၢ်စီၤပၤဧၢ, မ်နဘၣ်တၢ်အမုာ်တက့ၢ်ဟဲ. တၢ်တခါအံၤန့ၣ် ပှၤကတိၤန့ၢ်ကလၢပှၤထီၣ်လၢနါယ့ၤဘ့ၣ်, ပှၤဟဲအိၣ်ဖှိၣ်မး, ဘၣ်ဆၣ်စီၤဒၤနံးယ့လးအိၣ်နၤလၢခ့ယုၢ်ပူၤန့ၣ် အသးန့ၣ် မ့ၢ်ပှၤတဂၤလၢလီၤဂာ်ဒ်သိးလၢအိၣ်ဒၣ်လီၤလၢတၢ်အိၣ်ဖှိၣ်ဖးဒိၣ်လီၤ. စီၤပၤဧၢ, မ်နမူတက့ၢ်, မ်နဘၣ်အမုာ်တက့ၢ်. ယကစၢ်လၢယမၤတၢ်တထံၣ်ဃီတဂၤအံၤန့ၣ် တဟ့ၣ်အခွဲးလၢခ့ယုၢ်ကအီၣ်ယၤဘၣ်. ခ့ယုၢ်အီၣ်တၢ်သ့ခဲလၢာ်လီၤ. ဘၣ်ဆၣ်တနံၤညါအံၤ ကစၢ်ယွၤမ့ၢ်တဟ့ၣ်ခွဲးခ့ယုၢ်စ့ၢ်ကီး အီၣ်တၢ်တသ့ဘၣ်. အဃိန့ၣ် ပှၤလၢအသးတီ ပှၤလၢအလဲၤဒီးကစၢ်ယွၤ, ပှၤတီပှၤလိၤလၢအလီၤဂာ်က့ၤဒီးကစၢ်ယွၤအဖိန့ၣ် တနံၤအံၤမ့ၢ်ဒၣ်တၢ်အိၣ်မူအသီန့ၣ်လီၤ. ခံခါတခါထိၣ်ဝဲဒၣ်ဒ်လဲၣ်. လံာ်အ့းဖ့းစူး အခိၣ် 4 န့ၣ် ပကထံၣ်ဘၣ်ဝဲဒၣ် ထိၣ်ဝဲဒၣ်ပှၤအသီ, တၢ်အိၣ်မူလၢအသီန့ၣ် ထိၣ်ဝဲဒၣ် ပှၤလၢအိၣ်မူဒီးတၢ်စီတၢ်ဆှံနီၢ်နီၢ်န့ၣ်လီၤ. တၢ်စီတၢ်ဆှံနီၢ်နီၢ်န့ၣ်လီၤ. အဃိသတး 1 ပ့းတရူး အဆၢဒိၣ် 1 အဆၢဖိ 16 စံးဝဲဒၣ်ဒ်လဲၣ်, ကဲထီၣ်ပှၤစီပှၤဆှံတက့ၢ်. အဂ့ၢ်ဒ်အံၤ, ယမ့ၢ်တၢ်စီတၢ်ဆှံန့ၣ်လီၤ. အဃိတနံၤအံၤ ပဝဲသ့ၣ်တဖၣ် ယိၤၡူ, စီၤယိၤၡူ ဖဲအဝဲဒၣ်လဲၤဒုးတၢ်ဒီးဝ့ၢ်ယရူၤၡလ့ၣ်လၢမ့ၢ်တၢ်လီၤပျံၤလီၤဖုးခါဒုးဝဲန့ၣ် အေးအေးဆေးဆေးလီၤ. ဖဲကစၢ်ယွၤဒီးအပှၤဂီၢ်မုၢ်သ့ၣ်တဖၣ်မၤသကိးတၢ်, ဘၣ်ဆၣ်ပမ့ၢ်ကွၢ်ဒၣ်ဖဲယိၤၡူအဆၢဒိၣ် 7 အဆၢဖိ 12 န့ၣ်, စီၤယိၤၡူဒီးပှၤဂီၢ်မုၢ်သ့ၣ်တဖၣ် ဂဲၤဆၢထၢၣ်လၢဒုၣ်ဒါမဲာ်ညါတန့ၢ်လၢၤဘၣ်. လဲၤဒုးတၢ်ဒီးဝ့ၢ်ဂဲၤ ပှၤလၢအလဲၤကွၢ်တၢ်ဟဲက့ၤလၢလ့ၣ်သၣ် အထံၣ်သ့ဒဲးလ့ၣ်သၣ်, ဟ့ၣ်တလိၣ်နလဲၤခဲလၢာ်ဘၣ်, လဲၤဒၣ်အဂၤ 2000 3000 လီၤန့ၣ်ဘၣ်လီၤ, ဝ့ၢ်ဂဲၤဆံးဆံးဖိလီၤ. လဲၤဝဲဒၣ်ပှၤကျီသံ 36 ဂၤ. စီၤယိၤၡူအမဲာ်ကိၢ်နါကိၢ် ကစၢ်ယွၤဧၢ, ပဟဲဒုးတၢ်ပနၢၤတဆံးလီၤ အခံမးဘၣ်သံ 36 ဂၤလၢဝ့ၢ်ဂဲၤဖိတဝ့ၢ်အဃိဘၣ်မလဲၣ်. ကစၢ်ယွၤတဲအီၤဒ်လဲၣ်. ပမ့ၢ်ကွၢ်ယိၤၡူအဆၢဒိၣ် 7 အဆၢဖိ 12 န့ၣ်, လၢအံၣ်စရ့လးဖိဆၢထၢၣ်လၢအဒုၣ်ဒါမဲာ်ညါတသ့ဘၣ်. အဂ့ၢ်ဒ်လဲၣ်, ဃၣ်ဒူချၢသးလၢတၢ်စီတၢ်ဆှံ တၢ်ဒိကနၣ်ကစၢ်ယွၤအကလုၢ်. တနံၤညါအံၤ တၢ်စီတၢ်ဆှံ မ့ၢ်တအိၣ် ကစၢ်ယွၤထံၣ်နၤအခွဲးလၢနကဂဲၤဆၢထၢၣ်လၢ ပှၤကလုာ်ဂၤသ့ၣ်တဖၣ်အကျါဘၣ်နီၤ. တနံၤညါအံၤ တၢ်စီတၢ်ဆှံ မ့ၢ်ကစၢ်ယွၤန့ၣ်လီၤ. အဃိန့ၣ်တနံၤညါအံၤ ပှၤလၢပာ်လီၤအသး ဒ်လံာ်စီဆှံတၢ်အိၣ်မူအသီန့ၣ် မ့ၢ်ပှၤလၢကဘၣ်အိၣ်မူဒ်ကစၢ်ယွၤအတၢ်မ့ၢ်တၢ် လၢအမ့ၢ်တၢ်စီတၢ်ဆှံန့ၣ်လီၤ. အဃိသတး ယိၤၡူအဆၢဒိၣ် 7, ယိၤၡူအဆၢဒိၣ် 7 အဆၢဖိ 21 န့ၣ်, ပှၤအံၣ်စရ့လးဖိသ့ၣ်တဖၣ် စီၤယိၤၡူဘၣ်မၤကဆှီထီၣ်က့ၤအီၤ, ဘၣ်မၤကဆှီထီၣ်က့ၤအီၤ, ဒီးပကထံၣ်ဘၣ်ဒၣ်ဖဲန့ၣ် ထံၣ်ဝဲဒၣ် စီၤအၤကၣ် စီၤအၤကၣ်တသူဘၣ်နီတဘ့ၣ်ဒံးဘၣ်စ့, တသူဘၣ်နီတဘ့ၣ်ဒံးဘၣ်ထူအပှ့ၤ, တကၤဘၣ်နီတဘ့ၣ်ဒံးဘၣ်စ့ ဘၣ်မနုၤအိၣ်ဒီးဟံးခူသူၣ်ဝဲလီၤ. ဘၣ်ဆၣ်တနံၤအံၤတၢ်လၢပှၤကညီတထံၣ်နၤအိၣ်အါမး ဘၣ်ဆၣ်ကစၢ်ယွၤဒ်ထံၣ်နၤလၢတၢ်ခဲလၢာ်လီၤ. အဃိသတးန့ၣ် တနံၤအံၤ ပဝဲသ့ၣ်တဖၣ် ပမ့ၢ်သးကမၤတၢ်ဘၣ်သ့ၣ်နၤ God is watching you. ကစၢ်ယွၤကွၢ်ဒၣ်နၤထီဘိတထံၣ်ဃီ, အဂ့ၢ်ဒ်လဲၣ် ဟီၣ်ခိၣ်ချၢပှၤအသးစဲနၤကတၢၢ်န့ၣ်မ့ၢ်ဒၣ်ယွၤလီၤ. ပကထံၣ်ဘၣ်ဒၣ်စီၤအၤကၣ်န့ၣ် တဲဝဲဒၣ်ဒ်လဲၣ်, ယမၤကမၣ်ဘၣ်တၢ်လံ. ယဟံးဘၣ်စ့ဘၤဘူၤလိၣ်တဘ့ၣ်, ဒီးတကးဒံးဘၣ် ယဟံးဘၣ်စ့ၡက့လး 200, ဒီးထူတဘိလၢအလီၤလၢာ်စ့ 50 န့ၣ်လီၤ. အဃိန့ၣ် ပကထံၣ်ဘၣ်ဝဲဒၣ် တသူဘၣ်ဝဲဒံးဘၣ်, ဘၣ်ဆၣ်ပှၤအံၣ်စရ့လးဂဲၤဆၢထၢၣ်တကျၢၤလၢၤဘၣ်. အဃိန့ၣ်တနံၤညါအံၤ လၢတၢ်ရ့လိာ်ဘၣ်ထွဲအပူၤ ပာ်ဖျါထီၣ်က့ၤ ပှၤဒီတၢ်အဲၣ်တီသ့ၣ်တဖၣ်ဧၢ, နအိၣ်လၢကီၢ်ပယီၤအဃိ တဘၣ်ဆိကမိၣ်လၢ နအိၣ်တစီအိၣ်တဆံးဘံၣ်တဂ့ၤ. ပှၤလၢအလဲၤအိၣ်လၢထံဂၤကီၢ်ဂၤသ့ၣ်တဖၣ်ဧၢ, တၢ်လၢတၢ်ကတိၤ living together န့ၣ် အိၣ်ဒၣ်ဆၣ်ဖိကီၢ်ဖိသ့ၣ်တဖၣ်သူဝဲဒၣ်န့ၣ်လီၤ. တနံၤညါအံၤလၢနတၢ်ဘၣ်ထွဲတၢ်ဒီတၢ်အဲၣ်တီန့ၣ် အိၣ်စီအိၣ်ဆှံတက့ၢ်. တၢ်ဆိၣ်ဂ့ၤကဟဲပိာ်ထီၣ်ခံဒိၣ်မးန့ၣ်လီၤ. လၢနတၢ်ဆီဟံၣ်ဆီဃီ မၤတၢ်စီတၢ်ဆှံအိၣ်စီအိၣ်ဆှံန့ၣ်တက့ၢ်. လၢတၢ်သးခုကစီၣ်တၢ်ဖံးတၢ်မၤ ပဘၣ်အိၣ်စီအိၣ်ဆှံန့ၣ်လီၤ. လၢပှၤကလုာ်တၢ်ဖံးတၢ်မၤ ပှၤလၢအမၤပှၤကလုာ်တၢ်ဖံးတၢ်မၤသ့ၣ်တဖၣ်ဧၢ, အိၣ်စီအိၣ်ဆှံ တနံၤညါအံၤ ပှၤတထံၣ်နၤဘၣ်. ဘၣ်ဆၣ်ကစၢ်ယွၤဘၣ်အသးလၢနကမ့ၢ်ပှၤအသီ လၢအိၣ်စီအိၣ်ဆှံဒ်သိးအီၤန့ၣ်လီၤ. အဃိန့ၣ် တနံၤညါအံၤ ပတစီတဆှံအဂီၢ်ဒ်တဘၣ်ကိၢ်တဂ့ၤ. ယိၤဟၣ် 15 အဆၢဖိ 3 န့ၣ်တဲ သုကဆှီက့ၤလၢယကလုၢ်ကထါလံ. ကစၢ်ယွၤမၤကဆှီပှၤခဲလၢာ်ခဲဆ့လံ, ဘၣ်ဆၣ်တဘၣ်မၤဘၣ်အၢ တဘၣ်တြီကစၢ်ယွၤတၢ်ဆိၣ်ဂ့ၤလၢအမ့ၢ်ဒၣ် ပှၤမၤတၢ်ဒ်စီၤအၤကၣ်တဂ့ၤ. တဘၣ်တြီကစၢ်ယွၤတၢ်ဆိၣ်ဂ့ၤ လၢအမ့ၢ်တၢ်တစီတဆှံသ့ၣ်တဖၣ်တဂ့ၤ. တနံၤအံၤကစၢ်ယွၤတမၤသကိးတၢ်ဒီးနၤ, တဒုးဂဲၤဆၢထၢၣ်နၤ လၢနဒုၣ်ဒါအမဲာ်ညါန့ၣ် တၢ်ဂ့ၢ်အအံၤန့ၣ်မ့ၢ်ဒၣ် တၢ်စီတၢ်ဆှံလီၤ. လၢပဟံၣ်ပူၤဃီပူၤ မ်တၢ်စီတၢ်ဆှံအိၣ်တက့ၢ်. လၢပတၢ်ရ့လိာ်အပူၤ မ်တၢ်စီတၢ်ဆှံအိၣ်ထီၣ်ဝဲဒၣ်န့ၣ်တက့ၢ်. အဂ့ၢ်ဒ်လဲၣ်, အန့ၣ်မ့ၢ်ဝဲဒၣ်တၢ်အိၣ်မူအသီလၢလံာ်စီဆှံထိၣ်ဝဲဒၣ်န့ၣ်လီၤ. အဃိသတးလၢခံကတၢၢ် အအံၤစ့ၢ်ကီး မ့ၢ်တၢ်တခါလၢယထံၣ်ဘၣ်လၢအပၢ်တၢ်ကွဲးနီၣ်ပူၤ တၢ်အဒိဖိသ့ၣ်တဖၣ် အဝဲကွဲးနီၣ်အါကံ လၢခံကတၢၢ်န့ၣ် တၢ်အိၣ်စီအိၣ်ဆှံစံးတၢ်န့ၣ် တၢ်မ့ၢ်တၢ်မနုၤလဲၣ်န့ၣ် လၢရိမ့ၤအတၢ်စံၣ်စိၤတဲစိၤအပူၤန့ၣ် တဲဝဲဒၣ် စီၤပၤအိၣ်ဝဲဒၣ်တဂၤ, အဝဲဒၣ်သ့အဲၣ်ဆၣ်ဖိကီၢ်ဖိလီၤ. သ့အဲၣ်ဝဲဒၣ်ဆၣ်ဖိကီၢ်ဖိလီၤ. အဃိသတးန့ၣ် အဝဲဒၣ်အဲၣ်ဝဲဒၣ်ဆၣ်ဖိကီၢ်ဖိသ့ၣ်တဖၣ်အကျါန့ၣ် လီၤဆီဒၣ်တၢ်အဲၣ်ဝဲဒၣ်ထွံၣ်တဒုန့ၣ်, ထွံၣ်တဒုန့ၣ် အဝဲဒၣ်မၤန့ၢ်ဝဲဒၣ်ကကနန ကတဲာ်ကတီၤန့ၢ်ဝဲဒၣ်တၢ်ဂ့ၤဂ့ၤဘၣ်ဘၣ်, ဒီးကတဲာ်ကတီၤန့ၢ်တၢ်လၢလၢပှဲၤပှဲၤလၢထွံၣ်တဒုအဂီၢ်န့ၣ်လီၤ. ဒီးထွံၣ်တဒုန့ၣ် မ့ၢ်ထံၣ်အကစၢ်သးခု, အကစၢ်စ့ၢ်ကီးမ့ၢ်ထံၣ်ဘၣ်အသးဖှံလီၤ. တနံၤန့ၣ် ဒုၣ်ဒါသ့ၣ်တဖၣ် ဟဲဒီးကဝီၤဃာ်ဒၣ်ဝ့ၢ်ဒီတဝ့ၢ်, ဒီးဒုးဝဲဒၣ်ဒီးအဒိၣ်ကတၢၢ် ဒုၣ်ဒါသ့ၣ်တဖၣ် မၤလီၤပှီၢ်ဝဲဒၣ်ဝ့ၢ်န့ၣ်လံန့ၣ် ဖဲန့ၣ်တၢ်ကလုၢ်ဟဲဒၣ်လၢစီၤပၤဧၢ, နဘၣ်ဂဲၤဆၢထၢၣ်ဃ့ၢ်လီၤ. အဂ့ၢ်ဒ်လဲၣ်, ဒုၣ်ဒါဟဲမၤလီၤပှီၢ်ဝ့ၢ်အံၤန့ၣ်လီၤ. ဖဲန့ၣ်န့ၣ် စီၤပၤဂဲၤဆၢထၢၣ်ဃ့ၢ်လီၤ. ဖဲန့ၣ်အထွံၣ်တဒုန့ၣ် စီၤပၤသးပ့ၤနီၣ်အဃိ ထွံၣ်တဒုန့ၣ် အိၣ်ဝဲဒၣ်လၢ အကလိၤပူၤန့ၣ် တိတၢ်တဲာ်တၢ် တိတၢ်တဲာ်တၢ် တုၤစီၤပၤဂဲၤဆၢထၢၣ်ဃ့ၢ်ဝဲဒၣ်လၢ လၢဝဲအပၣ် လၢတၢ်ပူၤခူသူၣ်လၢမတၤမးတသ့ၣ်ညါ ပှၤသ့ၣ်ညါဒၣ်စီၤပၤဒီးပှၤကူၣ်လိာ်တၢ်သ့ၣ်တဖၣ်ဃ့ၢ်အပူၤန့ၣ် လီၤကမၢကမၣ်တခါလၢ စီၤပၤဃ့ၢ်ဒ်လဲၣ်ဒ်လဲၣ် ဒုၣ်ဒါလူၤပိာ်အခံသ့န့ၣ်လီၤ. ဖဲန့ၣ်စီၤပၤကမၢကမၣ် တမ့ၢ်ဘၣ်တၢ်တခါအံၤ ပှၤသ့ၣ်ညါအိၣ်ဒၣ်ယၤဒီးပှၤလုၢ်ပှၤကူၣ်လိာ်တၢ် ပှၤလၢအမ့ၢ်ဝဲဒၣ် ပဒိၣ်ပပှၢ်တဂၤခံဂၤလီၤ. ဘၣ်မနုၤအဃိဒုၣ်ဒါသ့ၣ်တဖၣ် ဖျဲးထံဒီးသ့ၣ်ညါပတၢ်ဃ့ၢ်အိၣ်ခူသူၣ်အလီၢ်လဲၣ်. လၢခံဝဲသ့ၣ်ဃ့ၢ်ဝဲဒၣ်ဒ်လဲၣ်တဘံၣ်ဘၣ် လဲၤတုၤလၢနဲၣ်စးလံ. ဃ့ၢ်ဝဲဒၣ်လၢအထံကီၢ်တကးဒံးဘၣ် လၢတၢ်ပူၤခူသူၣ်တခါ ဃ့ၢ်တုၤလၢနဲၣ်စးလံ အလီၢ်မဲာ်ညါအိၣ်ဒၣ်ထံကျိတဘိ, ထံကျိတဘိလီၤ. မ့မ့ၢ်အဝဲဒၣ်ကဘၣ်မၤဒ်လဲၣ်, ထံကျိအိၣ်လၢမဲာ်ညါတဘိ, ဒီးအဝဲဒၣ်ဃ့ၢ်ဝဲဒ်လဲၣ်မးတဘံၣ်လၢၤဘၣ် သ့ၣ်ညါအဆၢကတီၢ်န့ၣ် အပှၤကူၣ်လိာ်တၢ်တဂၤတဲလဲၣ်, စီၤပၤဧၢ အဂ့ၤကတၢၢ်ဒ် ပကခီဂာ်ထံကျိတဘိလီၤ. တၢ်မၤအသး ပတသ့ၣ်ညါအဃိ ပတသ့ၣ်ညါ ပကွၢ်က့ၤတသ့ဘၣ်. အဃိပကခီဂာ်သကိးထံကျိ, အဝဲဒၣ်ဘၣ်ခီဂာ်ဒၣ်ထံကျိလၢအယွၤလီၤဝဲဒၣ်လၢ အဝဲဒၣ်အ border ထံကျိတဘိခီဂာ်ဒီး လၢခံခီဂာ်ဒီးဖျိဒီး အဝဲသ့ၣ်လဲၤတုၤလၢတၢ်ဘၣ်ခီဒီး ဆီကွၢ်က့ၤဝဲဒၣ် လၢဒုၣ်ဒါသ့ၣ်တဖၣ် ဘၣ်မနုၤအဃိဟဲပိာ်အခံ သ့ဝဲဒၣ်လီၤတံၢ်လီၤဆဲးလဲၣ်န့ၣ်, ဖဲစီၤပၤဂဲၤဆၢထၢၣ်ဃ့ၢ်ခါန့ၣ် ထွံၣ်တဒုန့ၣ် လီၤဆီကိးဝဲဒၣ်ဒီး ကိးဝဲဒၣ်ဒီး တၢ်ပူၤတပူၤန့ၣ် အဝဲဒၣ်မိာ်ဝဲဒၣ်. ဖဲန့ၣ်ဒုၣ်ဒါသ့ၣ်တဖၣ်သ့ၣ်ညါတၢ်လီၤဆီကိးတကးဘျီ လဲၤပျၢ်လီၤထွံၣ်တဒု, ဘျီပိာ်ဒၣ်ထွံၣ်တဒုခံလီၤ. ပိာ်ဒၣ်ထွံၣ်တဒုခံ ထွံၣ်ဒုလဲၤတၢ်ဒီးနပဝံၤန့ၣ် ဖဲန့ၣ်စီၤပၤကိးညါလၢအဝဲဒၣ်ခီဂာ်ဝဲဒၣ် ထံကျိလၢအအိၣ်လီၤအသးလၢအဝဲဒၣ် ကခီဝဲဒၣ်ဆူဘၣ်ခီန့ၣ်လီၤ. မ့မ့ၢ်လီၤလံာ်တဖၣ်ဒီး ထွံၣ်တဒုနၢအစိဘၣ်ခဲလၢာ်န့ၣ်လီၤ. လၢခံဝဲဒၣ်ခီဂာ်ဝဲဒၣ် ထံကျိအံၤမး အဝဲဒၣ်ထူၣ်ဖျဲးက့ၤဒီး တယဲၢ်ခါန့ၣ်မ့ၢ်ဒၣ် ထွံၣ်လၢသ့ၣ်ညါအဂ့ၢ်လီၤတံၢ်လီၤဆဲးန့ၣ်လီၤ. အဃိနအိၣ်တ့ၢ်လၢဟီၣ်ခိၣ် ယဲစိၤယအိၣ်နံၣ် 40 လံ. ပဝဲတနီၤနီၤကမ့ၢ်ဒၣ် 30, 20, တနီၤနီၤကမ့ၢ်ဒၣ် 50, 60, 70, 80, ပအိၣ်တ့ၢ်လၢဟီၣ်ခိၣ်တဘ့ၣ်မဲာ်ဖံးဃီ ဟီၣ်ခိၣ်သ့ၣ်ညါပစိဂ့ၤဂ့ၤဒ်သိးထွံၣ်တဒုသ့ၣ်ညါစီၤပၤလီၤ. ဟီၣ်ခိၣ်သ့ၣ်ညါနတၢ်ဂံၢ်စၢ်ဘါစၢ်, ဒ်န့ၣ်အသိးဟီၣ်ခိၣ်သ့ၣ်ညါစ့ၢ်ကီး နကဲတၢ်မနုၤလဲၣ်. အဃိသတးန့ၣ် တနံၤညါအံၤ မ့မ့ၢ်ဒၣ်လီၤလၢ နဘၣ်ထွဲဘၣ်ဒွံးဘၣ်ဒွးဒံးဒၣ်ဒီးဟီၣ်ခိၣ်တခါအံၤဒီး တၢ်စီတၢ်ဆှံတမ့ၢ်နကန့ၢ်နီတဘျီဘၣ်. တၢ်အစီတၢ်ဆှံနမၤန့ၢ်အီၤသ့န့ၣ် တနံၤညါအံၤခီဂာ် တၢ်သူၣ်အကျိၤ လၢကစၢ်ခရံာ်ဟဲဒီးပှ့ၤက့ၤနၤ လၢနကတုၤဆူအဝဲဒၣ်အဘၢကဝီၤပူၤန့ၣ်လီၤ. နမ့ၢ်တုၤဒုး တနံၤညါအံၤတၢ်လၢတၢ်ပှဲၤလၢအမ့ၢ်ဒၣ်တၢ်စီတၢ်ဆှံ ပဝဲသ့ၣ်တဖၣ် ကလၢထီၣ်ပှဲၤထီၣ်ဝဲဒၣ်န့ၣ်လီၤ. အဃိတနံၤညါအံၤဒ်လံာ်စီဆှံသိၣ်လိပှၤ လံာ်အ့းဖ့းစူးအဆၢဒိၣ် 4 အဆၢဖိ 22 တုၤလၢ 24, နကမ့ၢ်ပှၤအသီ တၢ်ဂ့ၢ်တၢတခါ, ဆီတလဲနသးအတၢ်ဆိကမိၣ်တက့ၢ်. ခံခါတခါ, လီၤဂာ်ဒီးကစၢ်လၢအတ့လီၤနၤလၢတၢ်တီတၢ်လိၤ, ဒီးလၢတၢ်စီတၢ်ဆှံန့ၣ်တက့ၢ်. အအံၤမ့ၢ်ဒၣ် တၢ်အိၣ်မူအသီလၢလံာ်စီဆှံ သိၣ်ပဝဲသ့ၣ်တဖၣ် လၢပကလဲၤတၢ်န့ၣ်လီၤ. အဃိတနံၤအံၤဒ်ပှၤဂၤတဲတမ့ၢ်ဘၣ်, ဒ်လံာ်စီဆှံတဲအသိး, မ်ပကလၢထီၣ်ပှဲၤထီၣ်လၢတၢ်အသီ, တၢ်အိၣ်မူအသီ, ခီဖျိလၢပကဆီတလဲတၢ်ဆိကမိၣ်လၢတၢ်ဘၣ်ကစၢ်ယွၤအသး, ဒ်န့ၣ်အသိး တၢ်လၢအလီၤဂာ်ဒီးကစၢ်ယွၤလၢအမ့ၢ်ဒၣ် တၢ်တီတၢ်လိၤလၢအလဲၤတၢ်ဒီးကစၢ်ယွၤ, ဒီးတၢ်စီတၢ်ဆှံလၢဘၣ်ကစၢ်ယွၤအသးလၢကစၢ်ယွၤကမၤတၢ်လၢ 2021 အပူၤ လၢနပူၤလၢယပူၤ သဘျ့, ဒ်သိးပကမ့ၢ်ပှၤလၢ ဘၣ်ဆိၣ်ဂ့ၤအါန့ၢ်ဒံး 2020 လၢကစၢ်ယွၤအတၢ်ဆှၢပှၤဒီးကစၢ်အတၢ်မၤတၢ်လၢပပူၤ မျးကယၤပှဲၤပှဲၤကိးဂၤဒဲးန့ၣ်တက့ၢ်န့ၣ် မ့ၢ်တနံၤအံၤ တၢသသီ အတၢ်ဆိၣ်ဂ့ၤ လၢလံာ်စီဆှံသိၣ်လိပှၤန့ၣ်လီၤ. မ်ယွၤဆိၣ်ဂ့ၤက့ၤ ယွၤပှၤမုၣ်ကိးဂၤဒဲး, ဒီးတနံၤအံၤကစၢ်အကလုၢ်ကထါ သုတကတၢၢ်လၢတၢ်နၢ်ဟူတဂ့ၤ, သုတကတၢၢ်လၢ notebook ပူၤတဂ့ၤ, မ်ပကမၤထွဲအီၤဒီးစးထီၣ်လၢအခဲအံၤန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.